အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိာ်ဘၣ်ဒိနၤတၢ်ဖိခဲလၢာ်, တနံၤ 2025 နံၣ် လါဖ့ၤဘြူၤအါရံၤ 27 သီနံၤ, လၢ R2K ကွဲၤလ့လိာ်တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ယ့ၢ်ကီၢ်ဆၣ် ကၠီလီသဝီလီၢ်လံၤတၢ်ဒုးအပူၤ သုးကီၣ်ကးအသုးသံဝဲ 70 ဂၤဒီး ဘၣ်ဒိဝဲ 40 ဂၤအဂ့ၢ်စံးဝဲတၢ်ကစီၣ်, ယိၤကရ့ၣ်နံၣ်ကီၢ်စဲၣ်အဆၢ မိၢ်ဘဲဝ့ၢ်တပၤ သုးကီၣ်ကးအသုးဟဲဒုးဝဲလၢ မ့ၣ်ပိၢ်မ့ၣ်အူလၢအိၣ်ဒီးအစုၣ်အပျၢ်တၢ်ကစီၣ်, သုးကီၣ်ကးလီၢ်ခၢၣ်သးစ့တၢးဘိးဘၣ်ရၤလီၤဝဲလၢ ကထုးထီၣ်ဆါအမဲရကၤဒီလၣ် 23 ကကွဲၢ်ဒီး ကၠီၣ်တဲၣ်စ့ဘၣ်အကကွဲၢ် 150 တၢ်ကစီၣ်ဒီး တၢ်ဆဲးလီၤစုမုၢ်ကျၢၢ်ဃ့ထီၣ်လၢတၢ်ကထုးကွံာ်အ့ၣ်လိာ်မၢာ် လၢတၢ်ကဲကီၢ်ခဲနဒၤထံဖိကီၢ်ဖိအဂီၢ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. တလၢကီၢ်စဲၣ် ယ့ၢ်ကီၢ်ဆၣ် ကၠီလီသဝီလီၢ်လံၤတၢ်ဒုးအပူၤ သုးကီၣ်ကးအသုးသံဝဲ 70 ဂၤဃၣ်ဃၣ်ဒီး ဘၣ်ဒိဝဲအဂၤ 40 ဃၣ်ဃၣ်အဂ့ၢ် KPDF drone သုး သိၣ်ဒူပာ်ပံာ်လိာ်စံးဝဲန့ၣ်လီၤ. ဖဲလါယနူၤအါရံၤ 8 သီနံၤန့ၣ် သုးကီၣ်ကးအသုး စကခ 19 အစုတီၤဖီလာ် သုးရ့ၣ်သုးဖိလၢအိၣ်ဖဲယ့ၢ်ကီၢ်ဆၣ်ပူၤ အဂံၢ်ဘါအါဂီၢ်ဟဲထီၣ်သုးကျိၤဆူ ကၠီလီသဝီလီၢ်လံၤတကပၤအဃိ တၢ်ပၢၢ်ဆၢသုးပာ်ဖှိၣ်တဖၣ် ပာ်ဖှိၣ်ဒုးအီၤဒီး တၢ်ဒုးဆူၣ်ထီၣ်တ့ၢ်ဝဲ 3 သီဃၣ်ဃၣ်ဝံၤ သုးကီၣ်ကးအသုးသံဝဲ 70 ဂၤဃၣ်ဃၣ်ဒီး ဘၣ်ဒိဝဲ 40 ဂၤဃၣ်ဃၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢတၢ်ဒုးအပူၤ သုးကီၣ်ကးအသုးတဖၣ်ဒ်အမ့ၢ် အမတ 316, ခလရ 61, ခမရ 583 သုးရ့ၣ်တဖၣ် ခးဆၢဝဲဒၣ်လၢ 120 မမ, 81 မမ ဒီး 60 မမတဖၣ်ဝံၤ လဲၤလီၤတဲာ်ပိၢ်ဖးထီၣ်ဝဲဒၣ်ဖဲ ကၠီလီသဝီလီၢ်လံၤကပၤအဃိ ကၠီလီသဝီ, ကၠီမံကၠီသဝီပာ်ဃုာ် သဝီလၢအဘူးဖဲန့ၣ်တဖၣ် ကမျၢၢ်လၢအကထိဘၣ်ဃ့ၢ်ပူၤဖျဲးသးအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တလၢကညီဒီး PDF သုးပာ်ဖှိၣ်တဖၣ် ဒုးဝဲသုးကီၣ်ကးအသုးလၢဟဲထီၣ်တဖၣ်အံၤဝံၤ မ့မ့ၢ်လၢတၢ်ပၢၢ်ဆၢသုးပာ်ဖှိၣ်တဖၣ်တခီ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးကီၣ်ကးသုးတကပၤ ဒ်သိးကဒိၣ်စိက့ ယိၤကရ့ၣ်နံၣ်ကီၢ်စဲၣ်အဆၢ ဝ့ၢ်မိၢ်ဘဲတပၤအဂီၢ် ဒုးဝဲတၢ်ပၢၢ်ဆၢသုးပာ်ဖှိၣ်တဖၣ်လၢ မ့ၣ်ပိၢ်မ့ၣ်အူလၢအိၣ်ဒီးအစုၣ်အပျၢ်တဖၣ် ဖဲလါဖ့ၤဘြူၤအါရံၤ 19 သီဒီး အသီ 20 နံၤ ခံဘျီအဂ့ၢ် တၢ်သ့ၣ်ညါဘၣ်လၢ PDF ပှၤဘၣ်မူဘၣ်ဒါတဂၤအအိၣ်န့ၣ်လီၤ. ဖဲတၢ်လဲၤကွၢ်သမံသမိးဝဲ မ့ၣ်ပိၢ်မ့ၣ်အူပိၢ်ဖးထီၣ်အလီၢ်အဆၢကတီၢ် တၢ်ထံၣ်န့ၢ်ဝဲလၢမ့ၣ်အူအီၣ်တၢ်တုၤလၢဟီၣ်ခိၣ်လာ်အဂ့ၢ် PDF ဘၣ်မူဘၣ်ဒါတဂၤစံးဝဲန့ၣ်လီၤ. လၢမိၢ်ဘဲန့ၣ် ဟဲတ့ၢ်လီၤအါဝဲလၢ KNDF တကပၤအဂ့ၢ် တၢ်သ့ၣ်ညါဘၣ်လီၤ. သုးဖိလၢအတူၢ်ဘၣ်မ့ၣ်ပိၢ်ဝဲအံၤတဂၤတဲဝဲလၢ တၢ်မ့ၢ်သါဘၣ်အသဝံတဖၣ်န့ၣ် မဲာ်ချံကိၢ်အူ အဲၣ်ဒိးဘိးအသး အနၢန့ၣ်ဘၣ်နးညါအဂ့ၢ် သုးဖိလၢတူၢ်ဘၣ်တဂၤတဲဝဲဖီခိၣ် PDF ပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤ. မ့ၣ်ပိၢ်မ့ၣ်အူလၢအိၣ်ဒီးအစုၣ်ပျၢ်တဖၣ်န့ၣ် သုးကီၣ်ကးအသုးဟးတ့ၢ်လီၤဝဲလၢ drone တဖၣ်လီၤ. သုးကီၣ်ကးတကပၤဟဲထီၣ်လၢတၢ်မဲာ်ညါတန့ၢ်ဘၣ်, ဟဲထီၣ်ဝဲလၢကျဲအကလုာ်ကလုာ်ဘၣ်ဆၣ် ဟဲထီၣ်ဝဲတန့ၢ်ဘၣ်ဒီး ဂုၤက့ၤအခံလီၤအဂ့ၢ် ပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤ. ဒီးသုးကီၣ်ကးတကပၤ ဟဲဒုးတၢ်ပၢၢ်ဆၢသုးတဖၣ်လၢ drone တဖၣ်တပယူာ်ဃီအဂ့ၢ်စံးဝဲလီၤ. ဒ်န့ၣ်အသိး သုးကီၣ်ကးအသုးဒီး TNLA အဘၢၣ်စၢၤ ဖဲတအီကီၢ် သုးက့ခံဟီၣ်ကဝီၤ နီၢ်ဆိၣ်ကီၢ်ဆၣ် တီၣ်ရှ့ၣ်ဒီးမၤမီၣ်သဝီအဘၢၣ်စၢၤ ဖဲလါဖ့ၤဘြူၤအါရံၤ 23 သီနံၤ တၢ်ဒုးကဲထီၣ်ဝံၤအလီၢ်ခံ သုးကီၣ်ကးတကပၤဟဲတ့ၢ်လီၤမ့ၣ်ပိၢ်မ့ၣ်အူအဃိ ဘၣ်သံဝဲဖိသၣ်ပာ်ဃုာ်ကမျၢၢ်နွံဂၤဝံၤ ဘၣ်ဒိဝဲ 15 ဂၤအသိး နီၢ်ဆိၣ်တၢ်ဆါဟံၣ်သီခါဖၠၣ်တၢ်သူၣ်ထီၣ်ဒီး ကမျၢၢ်အိၣ်ဟံၣ် 11 ဖျၢၣ်ဘၣ်ဟးဂီၤကွံာ်ဝဲန့ၣ်လီၤ. ဖဲလါဖ့ၤဘြူၤအါရံၤ 24 သီနံၤန့ၣ် သုးကီၣ်ကးစ့တၢးဘိးဘၣ်ရၤလီၤဝဲလၢ လၢထံဂုၤကီၢ်ဂၤကျိၣ်စ့တၢ်ဆါတၢ်ပှ့ၤအပူၤ ကဆါလီၤန့ၢ်ဝဲစဲးဖီကဟၣ်အသိတၢ်မၤကဆၣ်တဖၣ် အမဲရကၤဒီလၣ် 23 ကကွဲၢ်ဒီး ကၠီၣ်တဲၣ်စ့ဘၣ်အကကွဲၢ် 150 အဂ့ၢ်န့ၣ်လီၤ. လီၢ်ခၢၣ်သးစ့တၢးန့ၣ် လၢအခဲအံၤလါဖ့ၤဘြူၤအါရံၤအပူၤ ဆါလီၤန့ၢ်ဝဲတၢ်မၤကဆၣ်လၢတီၢ်သီနုၢ်ပနံာ်ဒီး စဲးဖီကဟၣ်အသိတၢ်မၤကဆၣ်တဖၣ် အမဲရကၤဒီလၣ် 65 ကကွဲၢ်, ကၠီၣ်တဲၣ်စ့ဘၣ်ခွံကကွဲၢ်ဒီး တရူးယွၣ်နွံကကွဲၢ်ဘျဲၣ်န့ၣ်လီၤ. ဆါလီၤန့ၢ်ဝဲဒ်သိးအံၤသနာ်က့ လၢတကပၤ ဒိးသန့ၤထီၣ်အသးလၢ Singapore MOPS အပှ့ၤကလံၤဒီး တၢ်ချၢစ့ဒီလၣ်အပှ့ၤကလံၤအဖီခိၣ်ဝံၤ စဲးဖီကဟၣ်အသိလၢညီနုၢ်အပှ့ၤကလံၤထီၣ်လီၤအံၤ ဖဲဒီလၣ်မ့ၢ်ဂ့ၤ Singapore MOPS ရ့ၣ်နီၣ်သိအပှ့ၤကလံၤအိၣ်ဖျါလၢကလီၢ်တကပၤအဆၢကတီၢ် အပူၤကွံာ်စှၤနွံန့ၣ် အပှ့ၤကလံၤဟဲဒိၣ်ထီၣ်တစဲးန့ၣ်လီၤ. အမဲရကၤဒီလၣ်ဒီးကီၢ်ပယီၤစ့ကၠၢ်တၢ်ဆီတလဲအလုၢ်အပှ့ၤန့ၣ် အပူၤကွံာ်လါဖ့ၤဘြူၤအါရံၤခံနွံတနွံအပူၤ 1 ဒီလၣ်န့ၣ်အိၣ်ဝဲ 4800 ကၠၢ်ဝံၤ အခဲအံၤလါဖ့ၤဘြူၤအါရံၤအလီၢ်ခံကတၢၢ်တနွံအပူၤတခီ လီၤက့ၤတုၤလၢ 1 ဒီလၣ်န့ၣ် 4450 ကၠၢ်ညါန့ၣ်လီၤ. ဒ်န့ၣ်အသိး ကၠီၣ်တဲၣ်စ့ဘၣ်အလုၢ်အပှ့ၤန့ၣ် ဖဲလါဖ့ၤဘြူၤအါရံၤခံနွံတနွံန့ၣ် ကၠီၣ်တဲၣ်တဘၣ်န့ၣ်အိၣ်ဝဲကီၢ်ပယီၤစ့ 138 ကၠၢ်ဝံၤ လၢကတီၢ်အံၤလီၤက့ၤတုၤလၢ 132 ကၠၢ်အသိး တရူးယွၣ်စ့ၢ်ကီး 1 ယွၣ်န့ၣ်အိၣ်ဝဲကီၢ်ပယီၤစ့ 650 ကၠၢ်ဒီး အခဲအံၤလီၤတုၤလၢ 616 ကၠၢ်န့ၣ်လီၤ. ထံဂုၤကီၢ်ဂၤတၢ်ဆီတလဲကျိၣ်စ့အပှ့ၤကလံၤလီၤဝဲဘၣ်ဆၣ် ပနံာ်အပှ့ၤကလံၤအါတက့ၢ်ဒုး လၢကတီၢ်အံၤတလီၤဒံးဘၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. အ့ၣ်လိာ်မၢာ်ကထုးကွံာ်အသးလၢတၢ်ကဲကီၢ်ခဲနဒၤထံဖိကီၢ်ဖိအဂီၢ် ပှၤဆဲးလီၤစုမုၢ်ကျၢၢ်ဃ့ထီၣ်ဝဲလၢ အဂၤလၢအကထိန့ၣ်လီၤ. ဖဲ Trump ပဒိၣ်ဒီးကီၢ် Canada ထံကီၢ်အဘၢၣ်စၢၤ တၢ်ဖံးဆၢအိၣ်ထီၣ်ဆၢကတီၢ် အပူၤကွံာ်စှၤသီန့ၣ် တၢ်ဆဲးလီၤအစုမုၢ်ကျၢၢ်အမူးစးထီၣ်ဝဲလီၤ. တၢ်စံးအၢစံးသီအံၤလိာ်မၢာ်လၢထီဒါကီၢ် Canada ထံကီၢ်အမုၢ်ကျိၤဝဲၤကွာ်ဒီး မၤဘၣ်ဒိထံကီၢ်တၢ်စိတၢ်ကမီၤလီၤ. တၢ်ကထုးကွံာ်အီၤလၢတၢ်ကဲကီၢ် Canada ထံဖိကီၢ်ဖိ ခီဖျိလၢတၢ်လံၣ်တၢ်လီ တီၣ်ဖျါထီၣ်တၢ်ဂ့ၢ်လၢကမၣ်မ့တမ့ၢ် လၢတၢ်ပၢဆှၢရဲၣ်ကျဲၤပှၤကညီတၢ်နုာ်လီၤဟးထီၣ်အပူၤ သ့ၣ်ညါတၢ်ဂ့ၢ်တၢ်ကျိၤဘၣ်ဆၣ်သနာ်က့ ပာ်ဘၢဝဲတၢ်ဂ့ၢ်တဖၣ်ပာ်ဃုာ်လီၤ. Elon Musk န့ၣ် မ့ၢ်ပှၤအိၣ်ဖျဲၣ်ထီၣ်လၢ ကလံၤထံးအၤဖရံကၤထံကီၢ်ဝံၤ မ့ၢ်ပှၤဒိးကဲအသးလၢ Canada ဒီး အမဲရကၤထံကီၢ်ခံဘ့ၣ်လၢာ်ထံဖိကီၢ်ဖိန့ၣ်လီၤ. တၢ်ဆဲးလီၤစုမုၢ်ကျၢၢ်ဃ့ထီၣ်ဝဲဒ်သိးအံၤအဖီခိၣ် Canada န့ၣ် တမ့ၢ်ထံကီၢ်လၢအမ့ၢ်အတီဘၣ်အဂ့ၢ် Elon Musk ကွဲးခီၣ်ဆၢက့ၤဝဲလၢ X social media အပူၤန့ၣ်လီၤ. ဘၣ်ဆၣ်သနာ်က့အလီၢ်ခံန့ၣ် ထုးသံကွံာ်ဝဲတၢ်လၢကွဲးတ့ၢ်ဝဲအဂ့ၢ် media တဖၣ်ပာ်ဖျါဝဲလီၤ. တၢ်ဆဲးလီၤစုမုၢ်ကျၢၢ်ဃ့ထီၣ်အပူၤ ဘိးဘၣ်ရၤလီၤဃာ်ဝဲလၢ Elon Musk န့ၣ် သူအတၢ်အိၣ်ယၢၢ်ဒီးတၢ်စိတၢ်ကမီၤလၢ ဂုာ်ကျဲးစၢးလုၢ်ဘၢတၢ် လၢကီၢ် Canada တၢ်ဃုထၢအဖီခိၣ်န့ၣ်လီၤ. လၢကတီၢ်အံၤ ကဲစ့ၢ်ကီးထံဂုၤကီၢ်ဂၤပဒိၣ်ကရၢဖိတဂၤအဃိ တၢ်မၤအဝဲအံၤန့ၣ် မ့ၢ်တၢ်ဂုာ်ကျဲးစၢးမၤဟးဂီၤ Canada အထံကီၢ်တၢ်စိတၢ်ကမီၤအဂ့ၢ်တဲဝဲလီၤ. Elon Musk န့ၣ် အမိၢ်အိၣ်ဖျဲၣ်ထီၣ်အီၤဖဲ Saskatchewan အပူၤအဃိ အဝဲကဲထီၣ်ဝဲ Canada ထံဖိကီၢ်ဖိန့ၣ်လီၤ. တၢ်ဆဲးလီၤစုမုၢ်ကျၢၢ်ဃ့ထီၣ်တၢ်န့ၣ် ဘၣ်တၢ်စးထီၣ်ဝဲဖဲ လါဖ့ၤဘြူၤအါရံၤအသီ 20 နံၤဒီး တၢ်ကမၤဝဲတုၤလၢလါယူၤ 23 နံၤတဘျုးဃီဝံၤ လၢကတီၢ်အံၤ ပှၤဆဲးလီၤစုမုၢ်ကျၢၢ်အိၣ်လံ 250,000 ဂၤလံန့ၣ်လီၤ. တၢ်ဆဲးလီၤစုမုၢ်ကျၢၢ်ဃ့ထီၣ်တၢ်ဒ်သိးအံၤန့ၣ် မ့ၢ်ဒၣ်တၢ်ပနီၣ်တခါလီၤဝံၤ တမ့ၢ်ဖိးသဲစးဘၣ်. ဘၣ်ဆၣ်သနာ်က့ မ့ၢ်ဒိးန့ၢ်စုမုၢ်ကျၢၢ် 500 ဒီး ပၣ်လံၣ်မၣ်ခၢၣ်စးတဂၤအတၢ်တူၢ်လိာ်ဆီၣ်ထွဲန့ၣ် ပဒိၣ်အတၢ်ခီၣ်ဆၢကအိၣ်ထီၣ်ဝဲလီၤ. Trump ဟဲထီၣ်ဝံၤအလီၢ်ခံတဲဝဲလၢ ကပာ်ပနီၣ် Canada ဒ်အမဲရကၤကီၢ်စဲၣ်တဘ့ၣ်အသိး, ဒီးတဲဝဲလၢကထၢအါထီၣ်တၢ်ခိတၢ်သွဲလၢထး, aluminium ဒီးပနံာ်အဂၤလၢတၢ်တီၣ်သီနုၢ်တဖၣ်အဖီခိၣ်အဃိ တၢ်ဖံးဆၢအိၣ်ထီၣ်ဝဲန့ၣ်လီၤ. လၢကတီၢ်အံၤ ကီၢ် Canada ထံဖိကီၢ်ဖိတဖၣ်လၢတၢ်ခီၣ်ဆၢက့ၤအဖီခိၣ် ပတုာ်ကွံာ်ဝဲတၢ်လဲၤထီၣ်က့ၤလီၤလၢအမဲရကၤအသိး, အမဲရကၤပနံာ်စ့ၢ်ကီးတပှ့ၤဝဲလၢၤဘၣ်.